မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါယူၤလံထီၣ် 3 သီ 2021, ဒီးပကမၤလိသကိးဝံယၡါယၤအဆၢဒိၣ် 3 အဆၢဖိ 1 ပလၢ 26 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နခုကယာ်ပှၤတၢ်ဘျုးဒိၣ်မးလီၤ. ဒီးကတီၢ်ဒီးနၣ်ရံၣ်အံၤ, ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ပကဖးဒိကနၣ်ကစၢ်ယွၤအကလုၢ်ကထါ, ဒီးကဲထီၣ်က့ၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ ကတီၤတဃီၤလၢပဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 3 အဆၢဖိ 1 ပလၢ 26 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤတၢ်စံၣ်ညီၣ်ကဘၣ်ဝဲ တၢ်အိၣ်မူခဲလၢာ်အကျဲအံၤန့ၣ်လီၤ. ခီပညီန့ၣ်န့ၣ် ပှၤကညီ ကစၢ်ယွၤတဲအီၤလၢတဘၣ်မၤလိလၢ တၢ်ဒုးသုးဒုးသံၣ်တဂ့ၤ, ဘၣ်ဆၣ်က့န့ၣ်ဒီး ပှၤကညီအဲၣ်ဒိးအိၣ်မူအကျဲဒၣ်ဝဲအဃိသတးန့ၣ်ဒီး ယွၤအတၢ်စံၣ်ညီၣ်ကဘၣ်ဝဲ တၢ်အိၣ်မူအကျဲခဲလၢာ်ခဲဆ့န့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ် တၢ်ကလုၢ်ထူအီၤန့ၣ်မ့ၢ်အိၣ်ဝဲသၢတီၤလီၤ. အဆၢဖိ 1 တတီၤ, အဆၢဖိ 13 တတီၤ, ဒီးအဆၢဖိ 18 တတီၤအံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, အဂ့ၢ်ဒ်အံၤ, ကစၢ်တၢ်သုးမုၢ်ဂီၢ်မုၢ်အယွၤန့ၣ် ကဒုးဟးထီၣ်ကွံာ်လၢယရူၤၡလ့ၣ်ဒီးကီၢ်ယူဒၤအပူၤ တၢ်သန့ၤအသးအလီၢ်, တၢ်လၢပှၤသန့ၤအသးလၢအီၤအလီၢ်, ကိၣ်သန့ၤအသးအလီၢ်ခဲလၢာ်, ဒီးထံသန့ၤအသးအလီၢ်ခဲလၢာ်. အဝဲန့ၣ်န့ၣ် ကစၢ်ယွၤ တၢ်ကလုၢ်ထူတၢန့ၣ် တၢ်သုးမုၢ်ဂီၢ်မုၢ်အယွၤန့ၣ် ကဒုးဟးထီၣ်ကွံာ် တၢ်သန့ၤအသးအလီၢ်ခဲလၢာ်အံၤန့ၣ်လီၤ. ဒီးတၢ်ကလုၢ်ထူခံခါတခါန့ၣ် အဆၢဖိ 13 န့ၣ်စံးဝဲဒၣ်, ယွၤဆၢထၢၣ်ဝဲဒ်သိးအကကတိၤလိာ်ကီၢ်, ဒီးဂဲၤဆၢထၢၣ်ဝဲဒ်သိးအကစံၣ်ညီၣ်ပှၤကလုာ်တဖၣ်လီၤ. အခီပညီန့ၣ်န့ၣ် ကစၢ်ယွၤကဂဲၤဆၢထၢၣ် ဒီးကလိာ်ကီၢ်တၢ် ဒီးပှၤကလုာ်တဖၣ် ဒီးကစံၣ်ညီၣ်တၢ်အံၤန့ၣ်လီၤ. အဆၢဖိ 13 န့ၣ် စံးဝဲဒၣ်လၢ ကစၢ်ယွၤကဟ့ၣ်ထီၣ်ကွံာ်တၢ်ခဲလၢာ်ခဲဆ့လီၤ. အဆၢဖိ 18, အဆၢဖိ 18 န့ၣ် တၢ်လၢမုၢ်တနံၤ ယွၤကဟ့ၣ်ထီၣ်ကွံာ် အကယၢကယဲပှ့ၤဘၣ် ဒီးအခိၣ်ဖျီၣ် ဒီးတၢ်ကပီၤဒ်လါအသိးန့ၣ်, အခီပညီန့ၣ် ယွၤကဟ့ၣ်ထီၣ်ကွံာ်တၢ်ကယၢကယဲ, အခီပညီန့ၣ် တၢ်လၢပှၤကယၢကယဲ ပှၤမၤခံမၤလၤအသးခဲလၢာ်ခဲဆ့န့ၣ် ကစၢ်ယွၤကဟ့ၣ်ထီၣ်ကွံာ် ဒီးတၢ်ဃံတၢ်လၤတအိၣ်ဝဲဒၣ်လၢၤဘၣ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် မ့ၢ်လၢပှၤဂီၢ်မုၢ်လဲၤသဒၣ်ကစၢ်ယွၤ, ဒီးတသ့ၣ်ညါလၢကစၢ်ယွၤအဘျုးအဖှိၣ်, အဆၢဒိၣ် 1 ညါပူၤန့ၣ်လီၤ. ဒီးအဆၢဒိၣ် 2 န့ၣ် ပှၤဂီၢ်မုၢ်ကဘၣ်ဃုက့ၤ, ပှၤကလုာ်တဖၣ်န့ၣ် ကဘၣ်ဃုက့ၤကစၢ်ယွၤလီၤ. ဒီးအဝဲအဆၢဒိၣ် 3 န့ၣ်န့ၣ် မ့ၢ်ဝဲဒၣ် ကစၢ်ယွၤကစံၣ်ညီၣ်တၢ် ကဟ့ၣ်ထီၣ်ကွံာ်တၢ်ခဲလၢာ်ခဲဆ့, ဒီးတၢ်ဃံတၢ်လၤ, တၢ်တီတၢ်လိၤ တၢ်စီတၢ်ဆှံတအိၣ်လၢၤဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤဒုးဟးကွံာ်လီၤသန့ၤ ခဲလၢာ်တၢ်အၢပိာ်ထီၣ်က့ၤ, အခီပညီန့ၣ်န့ၣ် တၢ်လၢပှၤကညီန့ၣ် သန့ၤအသးအလီၢ်အိၣ်ဝဲဒၣ်လီၤ. ယွၤဒုးဟးကွံာ်လီၤသန့ၤ ခဲလၢာ်တၢ်အၢပိာ်ထီၣ်က့ၤန့ၣ်လီၤ. အဆၢဖိ 1 ပလၢ 9, ဒီးဖိမုၣ်က အဆၢဖိ 1 န့ၣ် ပဖးဝံၤလံ, ကိၣ်သန့ၤအသးအလီၢ်, ထံသန့ၤအသးအလီၢ်ယဲန့ၣ် ကစၢ်ယွၤကဒုးဟးထီၣ်ကွံာ်လီၤ. ဒီးပှၤအဆူၣ် အဆၢဖိ 10 ဒီးဆူညါ, ဒီးပှၤသုးဖိ ဒီးပှၤစံၣ်ညီၣ်ကွီၢ်, ဒီးဝံဧိၤမီၣ်ဧိၤ, ပှၤဖးတၢ်ဖိ, ဒီးပှၤသူၣ်က့သးပှၢ်, ပှၤယဲၢ်ဆံအခိၣ်, ဒီးပှၤဘၣ်တၢ်အမဲာ်, ပှၤကူၣ်လိာ်အသး, ဒီးပှၤမၤတၢ်သ့, ဒီးပှၤမၤကဒါအမဲာ်လီၤ. တၢ်ခဲလၢာ်ခဲဆ့န့ၣ်န့ၣ် ကစၢ်ယွၤကဟ့ၣ်ထီၣ်ကွံာ်, ကဒုးဟးထီၣ်ကွံာ်ခဲလၢာ်ခဲဆ့လီၤ. ပှၤအဆူၣ်မ့ၢ်, ပှၤသုးဖိမ့ၢ်, တၢ်စံၣ်ညီၣ်အလီၢ်မ့ၢ်, ဝံသ့ၣ်တဖၣ်မ့ၢ်, ပှၤဖးတၢ်ဖိ, ပှၤသူၣ်က့သးပှၢ်, ပှၤယဲၢ်ဆံအခိၣ်, ပှၤဘၣ်တၢ်အမဲာ်, ပှၤလၢပှၤအါဂၤဘၣ်သူၣ်ဘၣ်သးအီၤန့ၣ် ပှၤန့ၣ် ကစၢ်ယွၤကဟ့ၣ်ထီၣ်ကွံာ်ခဲလၢာ်, ပှၤကူၣ်လိာ်အသး, ဒီးပှၤမၤတၢ်သ့, ပှၤမၤကဒါမဲာ်, အဝဲန့ၣ်ကစၢ်ယွၤကဟ့ၣ်ထီၣ်ကွံာ် ကဒုးဟးထီၣ်ကွံာ်ခဲလၢာ်ခဲဆ့, ဒီးအဆၢဖိ 4 န့ၣ်န့ၣ် ယကပာ်ဖိဒံဖိသၣ်လၢအပဒိၣ်ဖးဒိၣ် ဒီးဖိသၣ်အီၣ်နုၢ်ကပၢအီၤလီၤ. အခီပညီန့ၣ်န့ၣ် တၢ်လၢအတထံတဆးယဲန့ၣ်န့ၣ် ကပၢက့ၤတၢ်အံၤန့ၣ်လီၤ. အဆၢဖိ 5 န့ၣ်, ဒီးပှၤဂီၢ်မုၢ်ကမၤအသး ကမၤအၢလိာ်အသးသကိးသကိး တဂၤဒီးတဂၤ, ဒီးပှၤဖိသၣ်ခွါကမၤတရီတပါပှၤသူၣ်က့သးပှၢ်, ဒီးပှၤလၢအလၤကပီၤတအိၣ်ဘၣ်န့ၣ် ကမၤတရီတပါပှၤလၢအလၤကပီၤအိၣ်လီၤ. တုၤတစု ပှၤတဂၤကဟံးဃာ်ဒီပုၢ်ဝဲၢ်အပၢ်ဒီးအပှၤဟံၣ်ဖိကျါဒီးစံး, နအိၣ်ဒီးတၢ်ကူတၢ်သိး, မ်နကဲထီၣ်ပဒိၣ်, ဒီးတၢ်လီၤပှီၢ်အံၤ ကအိၣ်ဒၣ်လၢနစုအဖီလာ်တက့ၢ်. အခီပညီန့ၣ်န့ၣ် တၢ်ပၢတၢ်ပြးယဲန့ၣ်န့ၣ် တၢ်တဘၣ်လီၢ်ဘၣ်စးလၢၤဘၣ်. အဆၢဖိ 7 ဒီးတၢ်လၢမုၢ်တနံၤန့ၣ် ကထုးထီၣ်အကလုၢ်ဒီးစံး, ယတကဲလၢၤဘၣ်ပှၤမၤဘျါက့ၤတၢ်ဘၣ်. အဂ့ၢ်ဒ်အံၤ, ကိၣ်မ့ၢ်ဂ့ၤ ကူအသိးမ့ၢ်ဂ့ၤ တအိၣ်ဘၣ်လၢယဟံၣ်ပူၤဘၣ်. ပာ်ယၤလၢပှၤဂီၢ်မုၢ်တဂ့ၤ, ပာ်ယၤလၢပှၤပၢၤပှၤဂီၢ်မုၢ်တဂ့ၤ. အဃိသတးန့ၣ်ဒီး ပှၤလၢအကအဲၣ်ဒိးပၢတၢ်ဆၢတၢ် တၢ်လဲၤကနံကဒါ တၢ်တဘၣ်လီၢ်ဘၣ်စး ဒီးတၢ်ပၢတၢ်ပြးဆဲန့ၣ် တဘၣ်လီၢ်ဘၣ်. အဂ့ၢ်ဒ်အံၤ, ယရူၤၡလ့ၣ်ဟူးဝးဝဲ, ဒီးယူဒၤလီၤဃံၤဝဲလီၤ. အဂ့ၢ်ဒ်အံၤ, အပျ့ၤဒီးအမၤတၢ်န့ၣ် ထီဒါယွၤ ဒ်သိးအကမၤဆါအတၢ်လၤကပီၤအမဲာ်လီၤ. အခီပညီန့ၣ်န့ၣ် ကစၢ်ယွၤ ပှၤမၤတရီတပါက့ၤအီၤအံၤန့ၣ်လီၤ. အဃိသတးန့ၣ်န့ၣ် လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢ တၢ်အိၣ်တၢ်ဆိးအတၢ်သန့ၤအသး, ကိၣ်သန့ၤအသးအလီၢ်, ထံသန့ၤအသးအလီၢ်, တၢ်သိၣ်တၢ်သီ, တၢ်ပၢတၢ်ပြး, တၢ်ခဲလၢာ်ခဲဆ့, တၢ်ကူၣ်သ့တၢ်သးဆး, ပှၤကူၣ်လိာ်တၢ်, တၢ်လၢပှၤအါဂၤ, ပှၤသူၣ်က့သးပှၢ်, တၢ်ဆဲန့ၣ်တဘၣ်လီၢ်ဘၣ်စးလၢၤနီတမံၤ, ဒီးအဝဲန့ၣ်န့ၣ် ကမၤက့ၤအသး, အဆၢဖိ 9 န့ၣ် ကမၤက့ၤအသးဒ်စဒိၣ်ဒီးကမိရၤအသိးန့ၣ်လီၤ. အမဲာ်ဖျါထီၣ်န့ၣ် အုၣ်အသးထီဒါအီၤလီၤ. ဒုးနဲၣ်အတၢ်ဒဲးဘး ဒ်စဒိၣ်အသိး, တပာ်ခူသူၣ်ဘၣ်အသးန့ၣ် ဘၣ်အဖှီၣ်လီၤ. အဂ့ၢ်ဒ်အံၤ, မၤအၢလီၤအသးလီၤ. အခီပညီန့ၣ်န့ၣ် ကစၢ်ယွၤတသးအိၣ်လၢပှၤကညီ မ့ၢ်လၢပှၤကညီတဃၣ်အသးဆူကစၢ်ယွၤအအိၣ်ဒီး ပှၤကညီန့ၣ် ကမၤအၢလီၤက့ၤအသး, ပှၤယူဒၤဖိ ဒီးပှၤဝ့ၢ်ယရူၤၡလ့ၣ် ကမၤအၢလီၤက့ၤအသး, ပှၤကလုာ်ဂၤသ့ၣ်တဖၣ်စ့ၢ်ကီးန့ၣ် ကမၤအၢလီၤက့ၤအသးအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ် အါတက့ၢ်န့ၣ် ပန့ၢ်သန့ၤပသးလၢ ပတၢ်ကူၣ်တၢ်ဆးဒၣ်ဝဲ, ပစုကဝဲၤဒၣ်ဝဲ, ပဂံၢ်ပဘါဒၣ်ဝဲ, ပကိၢ်ဒၣ်ဝဲ, ပတၢ်အီၣ်တၢ်အီဒၣ်ဝဲ, ဒီးပတၢ်ထူးတၢ်တီၤဒၣ်ဝဲလီၤ. ဒီးတၢ်ခဲလၢာ်န့ၣ်န့ၣ် ယွၤကဟံး ယွၤဒုးဟးထီၣ်ကွံာ်ဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယွၤဆၢထၢၣ်စံးအၢဘၣ်ဖှီၣ်, ယွၤဆၢထၢၣ်စံးအၢဘၣ်ဖှီၣ်, တီတၢ်ဂ့ၤဝဲလၢနဂီၢ်. ကစၢ်ယွၤစံးဝဲဒၣ်လၢ နမ့ၢ်ပိာ်တၢ်အၢတၢ်သီအကျဲန့ၣ်ဒီး အဝဲန့ၣ်န့ၣ် နကဘၣ်အဖှီၣ်လီၤ. ဒီးနမ့ၢ်စံးလၢတၢ်ကဂ့ၤ, နမ့ၢ်ပိာ်က့ၤကစၢ်ယွၤအကျဲန့ၣ်ဒီး အဝဲန့ၣ်ကဂ့ၤက့ၤလၢနဂီၢ်အံၤန့ၣ်လီၤ. အဆၢဖိ 10 ပလၢအဆၢဖိ 17 လီၤ. အဆၢဖိ 10 စံးလၢပှၤတီပှၤလိၤအဂ့ၢ် လၢတၢ်ကဂ့ၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ကအီၣ်အမၤတၢ်အတၤသၣ်လီၤ. အခီပညီန့ၣ်န့ၣ် ပှၤတီပှၤလိၤ အဝဲန့ၣ်တၢ်ကဂ့ၤလၢအဂီၢ်လီၤ. အဆၢဖိ 10 ဒီးအဆၢဖိ 13 န့ၣ်စံးဝဲဒၣ် ယွၤဆၢထၢၣ်ဝဲဒ်သိးအကတိၤလိာ်ကီၢ်ဒီး ဆၢထၢၣ်ဝဲဒ်သိးအကစံၣ်ညီၣ်ပှၤကလုာ်တဖၣ်လီၤ. ယွၤကလဲၤနုာ်လၢတၢ်စံၣ်ညီၣ်အပူၤ, ဒီးပှၤဂီၢ်မုၢ်သူၣ်က့သးပှၢ်ဒီးပဒိၣ်ဖးဒိၣ်တဖၣ် မ့ၢ်သုဝဲသ့ၣ်လၢအီၣ်ကွံာ်စပံးမုၢ်အလီၢ်လံ, ဂုာ်န့ၢ်လံပှၤဖှီၣ်ဖိယာ်ဖိန့ၣ် အိၣ်ဝဲလၢသုဟံၣ်ပူၤလီၤ. သုတီၢ်လီၤကျဲပှၤဂီၢ်မုၢ် ဒီးသုဂံၢ်ကျ့ပှၤဖှီၣ်ဖိယာ်ဖိအမဲာ် ဘၣ်မနုၤလဲၣ်. ကစၢ်တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, အခီပညီ ပှၤဂုာ်ကျ့ပှၤဖှီၣ်ဖိယာ်ဖိအမဲာ်စံးယၤန့ၣ်န့ၣ် ပှၤဖှီၣ်ဖိယာ်ဖိ အခီပညီန့ၣ် အလၤကပီၤ အတၢ်ဃံတၢ်လၤယဲန့ၣ် တအိၣ်နီတမံၤလၢၤဘၣ်. အခီပညီန့ၣ် အတၢ်သန့ၤအသးအလီၢ်စဲန့ၣ် အတၢ်သူၣ်ခုသးခု အတၢ်သူၣ်ဖှံသးညီ အတၢ်ဂ့ၤပှၤဖှီၣ်ဖိယာ်ဖိန့ၣ် ပှၤကျ့အမဲာ် အခီပညီန့ၣ်န့ၣ် ပှၤမၤဘျ့ကွံာ်အမဲာ် အတၢ်ဃံတၢ်လၤ အတၢ်ဂ့ၤတၢ်ဝါတၢ်မနုၤမးတအိၣ်လၢၤဘၣ်. အဃိသတးန့ၣ် ပှၤမၤအၢမၤနးပှၤဖှီၣ်ဖိယာ်ဖိ ပှၤအီၣ်ကွံာ်စပံးမုၢ်အလီၢ် တၢ်ဂုာ်န့ၢ်လၢပှၤဖှီၣ်ဖိယာ်ဖိ အဝဲစဲန့ၣ်န့ၣ် အိၣ်ဝဲဒၣ်လၢပှၤထူးပှၤတီၤန့ၣ်အဟံၣ်ပူၤလီၤ. အဆၢဖိ 16 န့ၣ် ယွၤစံးဝဲဒၣ်, မ့ၢ်လၢစံယိၣ်အဖိမုၣ်အသးထီၣ်ထီ, ဒီးလဲၤဒီးအကိာ်ယူာ်ထီၣ်အသး, ဒီးလွဲတၢ်လၢအမဲာ်, ဒီးထွဲတၢ်ဒုးလၢအလဲၤတၢ်, အဝဲခီပညီ တၢ်ဒုးတၢ်ယၤန့ၣ် လဲၤတၢ်အံၤန့ၣ် ထွဲတၢ်ဒုးတၢ်ယၤ, ခီပညီန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပှၤမ့ၢ်ထံၣ်လီၤသုးတဖုန့ၣ် ဒိးလီၤသိလ့ၣ်လံန့ၣ် အဝဲသ့ၣ်န့ၣ် လဲၤတၢ်အံၤန့ၣ် ဒုးတၢ်လီၤ ထွဲတၢ် ဒီးထွဲတၢ်ဒုးလၢအလဲၤတၢ် မ့ၢ်လဲၤတၢ်တတီၤဂ့ၤတတီၤဂ့ၤန့ၣ် အဝဲန့ၣ်န့ၣ် တၢ်ဒုးတၢ်ယၤ မ့တမ့ၢ်အဃိသတးန့ၣ်ဒီး တၢ်မၤအၢမၤနး ဒီးမ့တမ့ၢ်ဒီးတၢ်ဖီၣ်န့ၢ် လဲၤန့ၢ်ဆဲန့ၣ်လီၤ. အဃိသတးန့ၣ် အိၣ်ဝဲဒၣ်လီၤ. ယွၤကမၤကျၢၤ စံယိၣ်အဖိမုၣ်အခိၣ်, ဒီးယွၤကလီၣ်ဖျါထီၣ်တၢ်ဘံၣ်ဆ့လီၤ. အဃိသတးန့ၣ်ဒီး ပှၤလၢအမၤအၢမၤနး အဝဲန့ၣ်န့ၣ် အတၢ်ဘံၣ်ဆ့ အတၢ်တထံတဆးယဲန့ၣ်န့ၣ် ကအိၣ်ဖျါထီၣ်လီၤ. တၢ်လၢမုၢ်တနံၤန့ၣ် အဝဲပတုၤလၢအဆၢဖိ 17 န့ၣ်လီၤ. ကဲလၢအဆၢဖိ 18 န့ၣ်န့ၣ် ယွၤဟ့ၣ်ကွံာ်ကယၢကယဲၢ် ဟီၣ်လိၤဆ့ၣ်နီၤကလီဝဲ, အခီပညီန့ၣ် ကစၢ်ယွၤကဟ့ၣ်ထီၣ်ကွံာ် တၢ်ကယၢကယဲၢ် တၢ်ဃံတၢ်လၤခဲလၢာ်ခဲဆ့ဒီး ပှၤမၤတၢ်တသ့နီတမံၤဘၣ်, ပှၤကဆ့ၣ်နီၤလၢဟီၣ်ခိၣ်လိၤဒီး ပှၤကအိၣ်ကလီကလီလီၤ. ပှၤလၢတသ့ၣ်ညါထူတသ့ၣ်ညါယွၤ တပာ်ဒိၣ်ထူပာ်ဒိၣ်ယွၤ အဲၣ်ဒိးမၤနၢၤမၤကျံၤတၢ်အသူၣ်တဆးအသးတဆးယဲန့ၣ်န့ၣ် အဝဲဆဲန့ၣ်ကကဲထီၣ်က့ၤတၢ်ကလီကလီလီၤ. အဆၢဖိ 18 ဒီးပတုၤလၢ အဆၢဖိ 26 န့ၣ်လီၤ. အဝဲတၢ်လၢမုၢ်တနံၤန့ၣ် ယွၤဟ့ၣ်ကွံာ်ကယၢကယဲၢ် ပှ့ၤဘၣ် ဒီးအခိၣ်ဖျီၣ် ပှ့ၤဘၣ်ဒီးအခိၣ်ဖျီၣ် ဒီးတၢ်ကပီၤဒ်လါအသိးန့ၣ်, ဒီးတၢ်လီၤစဲၤထံပှံာ်တိာ်ပီၤ, ခီပညီန့ၣ် ဒီးတၢ်မၤဘၢမဲာ်ခိၣ်ကျီၢ်, ဒီးခီၣ်သွဲ ဒီးနီၣ်ဘိ တၢ်နၢမူအကိဂိၤဂီၢ်ဂိၤ, ဒီးအပစၢ်ပစီၤ, ဒီးအပသံးဒီးနါဒ့အကီၢ်အကူအသိး အလုၢ်ဒိၣ်ပှ့ၤဒိၣ် အစ့ဖးထီ ဒီးယၢ်ဖးလဲၢ် အစ့ထၢၣ် ဒီးအမဲာ်ထံကလၤ ဒီးစ့ဖီခီမး ဒီးခိၣ်ဖၢၣ် ဒီးတၢ်မၤဘၢမဲာ် အခီပညီန့ၣ်န့ၣ် ပှၤကညီနမၤဃံမၤလၤနသးလၢနနီၢ်ကစၢ်ဒီတဂၤညါ အတၢ်ဝဲခဲလၢာ်ခဲဆ့န့ၣ် ကစၢ်ယွၤကဟ့ၣ်ထီၣ်ကွံာ်လီၤ. ဒီးတၢ်ကမၤအသးလၢနၢမူအလီၢ်န့ၣ် နၢအုၣ်ကအိၣ်ဝဲလီၤ. လၢယီၢ်တကိးအလီၢ်န့ၣ် ပျံၤတဘိ လၢခိၣ်သူသံၣ်အလီၢ်န့ၣ် ကျါခိၣ် ခီပညီန့ၣ်န့ၣ် အခိၣ်သူအတၢ်ဃံတၢ်လၤတအိၣ်လၢၤဘၣ်. လၢအကူအသိးဖးလဲၢ်အလီၢ်န့ၣ် ယီၢ်တကိးထၢၣ်တၢ်ကံးညာ်လီၤ. ကိၢ်ဃိာ်အလီၢ်န့ၣ် အိၣ်လၢအတၢ်ဃံအလၤအလီၢ်လီၤ. အခီပညီလၢတၢ်ဃံတၢ်လၤအလီၢ်န့ၣ် ကအိၣ်ဒၣ်အကိၢ်ဃိာ်ဒီး အခီပညီန့ၣ်န့ၣ် မုၢ်အီၣ်အီၤ မ့တမ့ၢ်အဃိသတးဒီး ကိၢ်ဃိာ်လၢတၢ်ကိၢ် နဖိခွါကလီၤဃံၤလၢနး ဒီးနပှၤဆူၣ်လၢဒုးသုးအပူၤလီၤ. အပဲတြီကဟီၣ်ဒီးယၢၤလီၤ. ကအိၣ်ကလီဝဲ ဒီးကဆ့ၣ်နီၤလၢဟီၣ်ခိၣ်လိၤလီၤ. ခီပညီန့ၣ်န့ၣ် ပှၤလၢအလဲၤသဒၣ်ကစၢ်ယွၤ တပာ်ဒိၣ်ပာ်ကဲလၢကစၢ်ယွၤ အဝဲန့ၣ်န့ၣ် ယွၤကဟ့ၣ်ထီၣ်ကွံာ်အတၢ်ကယၢကယဲၢ် ဒီးကအိၣ်ဘ့ၣ်ဆ့ ဒီးတၢ်ဃံတၢ်လၤခဲလၢာ်ခဲဆ့န့ၣ် ကလီၤမၢ်ကွံာ်ဝဲ. ဒီးလၢညါခီန့ၣ် ပှၤတဲဒၣ်လၢကီၢ်ပယီၤ Golden Land of Myanmar, Greenland, အခဲအံၤန့ၣ် ကဲလီၤက့ၤ War Land, War Zone. အဃိသတးန့ၣ်ဒီး တၢ်ဃံတၢ်လၤယဲန့ၣ်တအိၣ်လၢၤဘၣ်. နဘၣ်လဲၤဆူ International Court of Justice, နမ့ၢ်ပှၤအၢပှၤသီ third world country တမ့ၢ်လၢၤဘၣ်. Crime စ့ၢ်ကီးန့ၣ်န့ၣ် မ့ၢ်တၢ်လၢအဒိၣ်ကတၢၢ်အထီကတၢၢ်, ဒီးအခဲအံၤန့ၣ် ကမၤလီၤဖးဟီၣ်ခိၣ်, ကမၤလီၤဖးကွံာ်ကီၢ်ပယီၤ ပတဲတဘၣ်ဘၣ်. အဃိသတးန့ၣ်ဒီး တၢ်အၢတၢ်သီကဒိၣ်စိဒီးကမၤက့ၤအသး, ဒီးအဝဲန့ၣ် ပှၤကဆ့ၣ်နီၤလၢဟီၣ်ခိၣ်လိၤဒီး ပှၤကအိၣ်က့ၤကလီကလီလီၤ. လၢခံန့ၣ်န့ၣ် တၢ်မနုၤမး တၢ်ဃံတၢ်လၤ တၢ်ကယၢကယဲၢ် တၢ်လုၢ်ဒိၣ်ပှ့ၤဒိၣ်တအိၣ်လၢၤနီတမံၤလၢၤဘၣ်. ကအိၣ်ထဲတၢ်ဖှီၣ်တၢ်ယာ် တၢ်ကီတၢ်ခဲ ဆ့ၣ်နီၤအိၣ်ကလီကလီ ဝံၤအန့ၣ် တဲဒၣ်လၢဒီးအိၣ်ကလီဝဲ ဒီးကဆ့ၣ်နီၤလၢဟီၣ်ခိၣ်လိၤလီၤ. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ် လၢပှၤဟီၣ်ခိၣ်ဖိသ့ၣ်တဖၣ် လဲၤသဒၣ်ကစၢ်ယွၤအဃိသတး ကစၢ်ယွၤကဟ့ၣ်ထီၣ်ကွံာ် ကယဲၢ်မ့ၢ်တၢ်ခဲလၢာ်ခဲဆ့ တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ ပှၤကူၣ်သ့တအိၣ်လၢၤဘၣ်, ပှၤသးဆးတအိၣ်လၢၤဘၣ်, ပှၤလၢအကသ့ပၢသ့ဆၢတၢ်တအိၣ်လၢၤဘၣ်, အိၣ်ဒၣ်ထဲပှၤအၢပှၤသီသ့ၣ်တဖၣ်, ဒီးတၢ်တဃံတလၤ တၢ်တလီၤအဲၣ်လီၤကွံသ့ၣ်တဖၣ်, လၢတၢ်န့ၣ်အဃိ ကစၢ်ယွၤဧၢ, ပကွၢ်ထီၣ်တၢ်ဆူကစၢ်အအိၣ်လီၤ. ဝံသးစူၤ တၢ်အိၣ်က့ၤပှၤ တၢ်ကညီၤက့ၤပှၤ ဒီးဆိၣ်ဂ့ၤက့ၤပှၤ လၢပှၤတီပှၤလိၤစှၤဒံစှၤဂၤအဃိသတးန့ၣ်ဒီး ထံကီၢ်တဘ့ၣ်အံၤ ကမုာ်ထီၣ်က့ၤဒီးကဂ့ၤထီၣ်က့ၤဝဲ, ဒီးကစၢ်ဆိၣ်ဂ့ၤပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိး, ဒီးပှၤဘၣ်ဆူးဘၣ်ဆါ, ဒီးပှၤဘၣ်တၢ်မၤတရီတပါသ့ၣ်တဖၣ်, ဒီးပှၤဘၣ်တၢ်မၤတတီတလိၤသ့ၣ်တဖၣ်, ပှၤအိၣ်လၢခိၣ်ပူၤ ပှၤအိၣ်လၢတၢ်စၢဃာ်အလီၢ် ပှၤအိၣ်လၢမံၤခိၣ်သိၣ်လး လၢၢ်ပူၤလ့ပူၤ, ပှၤကဆူးသ့ၣ်ကဆူးသ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ပှၤကလုာ်ပှၤကညီကကိးထီၣ်ကစၢ်ယွၤတတီလၢ်လၢ်ဖဲအိၣ်တၢ်အလီၢ်ဒီးယွၤကနၢ်ဟူ, ဒီးယွၤကဆိၣ်ဂ့ၤဒီးယွၤကမၤပူၤမၤဖျဲး သုးမုၢ်သံၣ်ဘိသ့ၣ်တဖၣ် ပခိၣ်ပနၢ်သ့ၣ်တဖၣ်, ဒီးပှၤလၢ အဘၣ်တၢ်မၤကီမၤခဲမၤနးမၤဖှီၣ် ပှၤကလုာ်ခဲလၢာ်ခဲဆ့သ့ၣ်တဖၣ် ပှၤပဝေယၢ်ဖိသ့ၣ်တဖၣ် ကစၢ်ကဒိကနၣ်ပကလုၢ်, ဒီးကစၢ်ကဝံသးစူၤ ဆိၣ်ဂ့ၤသးကညီၤမၤစၢၤက့ၤပှၤမ့ၢ်ပတၢ်ဃ့ကညးနၤ လၢနဖိယ့ၣ်ၡူးခရံာ်မံၤအဃိလီၤပၢ်ယွၤဧၢ, အၤမ့ၣ်.